ဟ့ၣ်လီၤခံအိၣ်ဒီး ညၣ်ကမၤ ဟ့ၣ်လၢန့ၣ်န့ၣ်ဘှီထီၣ်နီၤ. တနံၤညါဟ့ၣ်ဒူခီၣ်ထီၣ်လံ, ဟ့ၣ်ဒူခီၣ်ထီၣ်လံ. လီၤသူၣ်ပိၢ်လီၤသးဝးဒိၣ်မးလီၤ. အဝဲလၢမုၢ်ဆါခါလီၤ. ယလၢဟ့ၣ်လီၤခံတကပၤဟီအံၤ, ဟ့ၣ်လီၤခံတကပၤ ဟ့ၣ်ဒူခီၣ်ဒီး လၢဂီၤတနံၤဒီး လၢပှၤကးဘၢဝဲဒၣ်ဒီးထးလိၣ်အံၤ ဆိကမိၣ်သးလၢပှၤဃဲၣ်လီၤဝဲသ့လီၤ. ကဖျါဝဲဒၣ်ကဲတထူၣ်တထူၣ်တထူၣ် ပှၤအရူမဒုးတလဲၣ်ဘၣ်နၤနီၤ အံၣ်ကိာ်ဖိလီၤ. မၤတဘၣ်ဘၣ်တၢ်အံၤတၢ် ကျိၣ်စှၤက့စှၤမ့ၢ်ကအံၤလီၤ. အဝဲကဲဝဲတၢ်ဖီအီၣ်လီၤတၢ်တကဆူး လၢတၢ်မဲာ်ညါလီၤန့ၣ် ပာ်ကၤလီၤ လီၤမံဖိဖဲတကဆူး, လီၤမံဖိလၢန့ၣ်တကဆူး ခံကဆူးတကဆူး, လူၤန့ၣ်တခါန့ၣ် သၢကဆူးတကဆူး, တၢ်တခါအံၤခီန့ၣ် တၢ်လီၤဟိအလီၢ်, တၢ်လီၤဟိ ဆ့ၣ်နီၤတူၢ်လိာ်တမှံၤတပျီၤ, တၢ်ခံကဆူးအံၤ တၢ်ခါဒုးတလိၣ်တဲလၢၤဘၣ်မတၤဒုးအလီၢ်လဲၣ်ဒုး, အိၣ်ဒီးပာ်ဟဲထီၣ်တဘိတဘိယဲအံၤ, အအံၤန့ၣ် ကနီၤဖးဝဲဒၣ်ခံကဆူးညါ နဆိကမိၣ်ယၤလီၤ. Okay, update, house update. ဘၣ်ကွၢ်လၢကဲထီၣ်မး ကဂ့ၤတစဲးဖိ. ကွၢ်ကၠိလၢယံၤ လၢဟံၣ်ကပၤ, ပှၤ မုၢ်ဆဲးလီၤန့ၣ် ဆံးတံၢ်နၤ, တၢ်တတီၤတၢ်တကိၢ်ဘၣ်နီၤ, အဝဲဒၣ်အိၣ်လၢ သ့ၣ်လဲၤလဲၤလီၤအံၤ, သ့ၣ်လဲၤလဲၤလီၤ. လၢဟံၣ်မဲာ်ညါန့ၣ် အိၣ်ဒီးထံ, အိၣ်ဒီးထံကျိ, ခုၣ်ယုၢ်ကလာ်, ဟံၣ်မဲာ်ညါနီၤ ထံကျိ, ဟံၣ်လီၢ်ခံညၣ်ကမၤ အိၣ်ခံဖျၢၣ်, တံဒါခူၣ်ဃာ်ဝဲဒၣ်လၢန့ၣ်တဖျၢၣ်လၢ အဝဲဒၣ် တကွံအလီၢ်ခံတဖျၢၣ်, လၢန့ၣ်န့ၣ် ပှၤစံကျါပူၤ အကူးဘုဝံၤလံ. မ့ၢ်တၢ်ဂၢၢ်ခါတမူတကိး မ့ၢ်ဟဲဟးဆၢကတီၢ်ခါအံၤန့ၣ် နဟဲကၠီၤဒီး အဝဲဒၣ် tent နဟဲဆီလီၤဖဲတဖျၢၣ်တဖျၢၣ် နမံန့ၢ် ဒီဂီၢ်အံၤ, ညၣ်ကမၤလၢဟံၣ်လီၢ်ခံ ညၣ်ကမၤ, ညၣ်ကမၤညၣ်ဖိအိၣ်နထံၣ်ဧါ, ညၣ်ဖိအိၣ်, ယက zoom ပၠးထံၣ်, နထံၣ်ဧါ. ဝံၤလီၤအိၣ်ကလၢတဖျၢၣ်ဒီး, ညၣ်ကမၤစ့ၣ်တဖျၢၣ် ဆွဲတဖျၢၣ်, ကနၤလီၤ. ကဲ ခဲကီးယကလဲၤကွၢ်ဂုာ်အဝဲဒၣ် လၢဟံၣ်မဲာ်ညါထံကျိ, လၢယဟံၣ်မဲာ်ညါ ဟံၣ်မဲာ်ညါလၢအံၤ အိၣ်ဒီးထံကျိ, အဝဲပကိးညၣ်အူကျိနီၤ, ညၣ်အူကျိ, ဆံးတံၢ်လီၤန့ၣ်, မုၢ်နၤခီန့ၣ် နတီတအုးထီၣ်တစဲးဖိ နလုၢ်ထံဟးဟးလဲၣ်, ထံကျိမုၢ်မုၢ်နီၢ်နီၢ်ခီလီၤ, ပှၤလဲၤလၢသံၣ်လၢဃုာ်လၢကျဲလၢန့ၣ်, အဝဲပျးနၤအံၤ, ယဟံၣ်အိၣ်လၢန့ၣ်ထံဧါ ယဟံၣ်နီၤ, ဘျီန့ၣ်နအိၣ်တဝၣ်ခိၣ် ယဲနၤတၢ်ခုၣ်က့ၤမး တၢ်တတီၤ, ထံကျိလီၤ ဟံၣ်မဲာ်ညါထံကျိ, အဝဲဒၣ် ပှၤ န့ၣ်ကါ ဒ်သိးဒီး အဝဲဒၣ်စဲးကွံတၢ်ကန့ၣ်န့ၣ် လၢထီၣ်လၢလၢာ်န့ၣ် ပှၤလဲၤလၢသံၣ်လဲၤလၢဃုာ်အီထံဒု, ဂီၤခီထံၣ်ဟါခီထံၣ်နီၤ ထံဒု အဝဲန့ၣ် ယဲယအိၣ်တၢ်န့ၣ် သဝီပူၤန့ၣ်အိၣ်လၢန့ၣ်တပၤ, ယဲယအိၣ်တၢ်လၢအံၤတပၤ, အံၤပၤန့ၣ် ပှၤဟံၣ်အိၣ်တိခိၣ်ကတၢၢ်ယၤတဖျၢၣ်လီၤအံၤ, တခါအံၤန့ၣ်, ယၤတဖျၢၣ်လီၤအံၤ, တၢ်တခါအံၤဟဲပာ်လီၤဝဲဒၣ်လံ တယံာ်ကဒါလီၤလီၤ. ကဒါလီၤဝဲဒၣ်လီၤ. ဒါလီၤဝဲဒၣ်ဝံၤဘျီန့ၣ်ဒီး ပှၤကလူဝဲဒၣ်ဒီး အဝဲဒၣ်ဘံလါမ့ၤလါဖီခိၣ်တပျၢ်ကဒီး, ပှၤအိၣ်ဒီးတၢ်ခ့တၢ်ပှၤဒုးရၤမးနၤဧၢဆီ, ဒီးခဲကီးဒုးဘၣ်မၢပှၤကျဲၤကွၢ်သ့ၣ်တၢ်အံၤ, မၤဟံၣ်မၤဃီယဝဲအ့ၣ်ဆါလီၤထီၣ်ဟံၣ်အ့ၣ်ဆါဒၢးဒုးကိးနံၤန့ၢ်ဝဲလဲၣ်. အယၤလဲၣ်သမါ အဆၣ်သ့ၣ်တဖၣ်အတၢ်ဖံးတၢ်မၤ, update ဂုၤဒီပုၢ်ဒီဝဲၢ်တမူတကိးသ့ၣ်တဖၣ်, ထဲအံၤလီၤ ထဲအံၤလီၤ ထဲအံၤလီၤ, တၢ်ဘျုးလီၤ.